မဆါအံၤ စဲးပထ့ဘၢၣ်လါထီၣ် 2 သီ တၢ်ကစီၣ်, တၢ်ကစီၣ်အဆိကတၢၢ် ပကိကီၢ်ဒိၣ် သးဝံၣ်ကီၢ်ရ့ၣ် လၢပဒၣ်ကီၢ်ဆၣ် အမုၢ်လီၤတခီပၤ စဲးပထ့ဘၢၣ်လါထီၣ် 1 သီ မုၢ်နၤခီ 11 နၣ်ရံၣ်ဆၢကတီၢ် အ့ၣ်ယၣ်ဝတံၣ်ထံကျိကပၤ ပ့ငဒိၣ်ကိအသဝီအိၣ်ဝဲဒၣ် သုးမီၤစိရိၤတၢ်မဲာ်ချံအခိၣ် သဝီသးပှၢ်ထ့နၢ်န့ၣ် ရွှေတန်းမြေ PDF ပှၤသုးဖိအတၢ်ခးသံကွံာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. လၢမဆါအံၤ စဲးပထ့ဘၢၣ်လါထီၣ် 2 သီ ဂီၤခီ 6 နၣ်ရံၣ်ဆၢကတီၢ် ပလံးသ့ၣ်တဖၣ်ဟဲဟံးန့ၢ်ဝဲအစိာ်န့ၣ်လီၤ. KNU သုးက့ 1 သုးက့ 3 လီၢ်ကဝီၤအကိးညါပူၤ PDF ပှၤသုးဖိလၢဟဲထီၣ်တၢ်သိၣ်လိသ့ၣ်တဖၣ်န့ၣ် က့ၤဝးနုာ်လၢဝ့ၢ်တကူၣ်ကီၢ်ဒိၣ် ပကိကီၢ်ဒိၣ် အ့ၣ်ယၣ်ဝတံၣ်ကီၢ်ဒိၣ်အကိးညါပူၤအိၣ်ပသ့ၣ်ညါဘၣ်န့ၣ်လီၤ. PDF UG အပှၤသုးဖိသ့ၣ်တဖၣ် အဝဲသ့ၣ်ဆဲးကျိးဝဲလၢဝးတီၢ် တၢ်အီၣ်တၢ်အီ တၢ်ပီးတၢ်လီအသိလ့ၣ်ဒီး အဝဲသ့ၣ်က့ၤဝးနုာ်ဝဲဒီး တနီၤန့ၣ် က့ၤစိာ်ဝဲတၢ်စုတၢ်ကဝဲၤသ့ၣ်တဖၣ်အိၣ်ဒီး တနီၤန့ၣ် တၢ်စုတၢ်ကဝဲၤတပာ်အဃိ အဝဲသ့ၣ်ခိးဝဲဒၣ် ကျိ ကျိချံဝၣ်သၣ်သ့ၣ်တဖၣ်ဒီး မ့ၣ်ပိၢ်သ့ၣ်တဖၣ်အိၣ်န့ၣ်လီၤ. NUG တခီပၤဂဲၤကျဲၤဝဲလၢ KNU အအိၣ် PDF အပှၤသုးဖိသ့ၣ်တဖၣ်န့ၣ် ကဘၣ်ရှဲဝဲတဖုဒီးတဖုလၢပကိကီၢ်ဒိၣ် ဝ့ၢ်တကူၣ်ကီၢ်ဒိၣ် အ့ၣ်ယၣ်ဝတံၣ်ကီၢ်ဒိၣ်အကိးညါပူၤ အိၣ်ဒီးခဲအံၤအဆၢကတီၢ်န့ၣ် သုးမီၤစိရိၤတခီပၤဃုသ့ၣ်ညါဝဲလၢအသုးတၢ်မဲာ်ချံသ့ၣ်တဖၣ် သ့ၣ်ညါဝဲလၢ PDF UG ပှၤသုးဖိက့ၤဝးနုာ်ဝဲအိၣ်လံအဂၤ 500 လံန့ၣ် ပသ့ၣ်ညါဘၣ်န့ၣ်လီၤ. အဝဲသ့ၣ်ဝးနုာ်ဝဲကျဲန့ၣ် မ့ၢ်ဝဲဒၣ်လၢ စစ်တောင်းထံကျိ လၢဝၤမီထီၣ်ကျီၢ်အကျဲတခီပၤဒီး ခိးဝဲဒၣ်လၢကဝၢ်ကီၢ်ဆၣ် စွဲတွန် ခရမ်းသုံးခွ ဒီးသုးကျိၤသ့ၣ်တဖၣ်ဝးနုာ်ဝဲအိၣ်ဒီး သုးမီၤစိရိၤအပှၤသုးဖိသ့ၣ်တဖၣ်ဃုသ့ၣ်ညါဝဲအိၣ်ပသ့ၣ်ညါဘၣ်န့ၣ်လီၤ. PDF ပှၤသုးဖိသ့ၣ်တဖၣ် အဝဲသ့ၣ်အိၣ်ဝဲလၢ safe house သ့ၣ်တဖၣ်ဒီးတနီၤန့ၣ် အဝဲသ့ၣ်မၤတၢ်ဒ်သိးဝၤမၤတၢ်ဖိဒီးတနီၤန့ၣ် အိၣ်ဒ်သိးကၠိဖိ ဒီးအဝဲသ့ၣ်ဘၣ်ဂဲၤဃုာ်ဝဲ အတၢ်မၤသ့ၣ်တဖၣ်န့ၣ် ဂဲၤဃုာ်ဝဲအိၣ်ဒီး အခဲအံၤဝးနုာ်ဝဲလၢ ဝ့ၢ်ကိးညါပူၤသၢပူန့ၣ် ခံပူန့ၣ်ဝးနုာ်ဝဲတုၤလံန့ၣ် ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤတခီပၤဘၣ်ဃးလၢ ကျဲလၢအပှၤသုးဖိသုးကွၢ်သုးဒီတၢ်သ့ၣ်တဖၣ်န့ၣ် မ့ၢ်ဝဲအတၢ်သုးကွၢ်သုးဒီတၢ်ဃံးဃံးဒီး ပှၤမ့ၢ်ဟ့ၣ်ကျိၣ်စ့သ့ၣ်တဖၣ်န့ၣ် ဘၣ်သုးဟံးတဂ့ၤဒီး ဘၣ်ဃးလၢ တၢ်ဘံၣ်ဘဲအဂီၢ်န့ၣ် ကဘၣ်ကွၢ်ထွဲဝဲဂ့ၤဘၣ်အဂီၢ် ဟ့ၣ်လီၤဝဲတၢ်ကလုၢ်အိၣ်ပသ့ၣ်ညါဘၣ်န့ၣ်လီၤ. ပကိကီၢ်ဒိၣ် ဝ့ၢ်တကူၣ်ကီၢ်ဒိၣ် အ့ၣ်ယၣ်ဝတံၣ်ကီၢ်ဒိၣ် လီၢ်ကဝီၤအကိးညါပူၤ တမှံၤအစရီသ့ၣ်တဖၣ်န့ၣ် အဝဲသ့ၣ်သုးကွၢ်သုးဒီဝဲဒီး လၢအကွၢ်ဝဲတနာ်ဝဲသ့ၣ်တဖၣ်န့ၣ် ဖီၣ်ဝဲဒီးသုးကွၢ်သုးဒီဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်တက့ၢ်ဒီး တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် လါလီၢ်ကီၢ်ဆၣ် အီကူးလါကလၢာ်အတီၢ်ပူၤ သုးမီၤစိရိၤပှၤသုးဖိအသုးကျိၤဟဲထီၣ်ဒီး သဝီဖိအဟံၣ်သ့ၣ်တဖၣ်ဒွဲၣ်အူကွံာ်လၢမ့ၣ်အူမၤဟးဂီၤကွံာ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. လၢတၢ်န့ၣ်အဃိ ဘူၣ်ဆးအသဝီ, စခန်းကြီးအသဝီ, စွန်တောင်ပေါ်အသဝီ, ဖါဘီဘ့ၣ်အသဝီ, ကျောက်ဆည်အသဝီ ဒူဖိသဝီဖိအဂၤ 30 ဖီၣ်ဝဲအိၣ်ဒီး ဖီၣ်ဝဲအကျါန့ၣ် သဝီဖိအပိာ်ခွါ ဖိသၣ်အမိၢ် ဒီးအပိာ်မုၣ်ဒီးသူၣ်က့သးပှၢ်သ့ၣ်တဖၣ်ပာ်ဃုာ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် ဘူၣ်ကၠဲအသဝီကိးညါပူၤ အီကူးလါထီၣ် 31 သီဒီးတုၤလၢစဲးပထ့ဘၢၣ်လါထီၣ် 1 သီ 2 သီအတီၢ်ပူၤ ဝးနုာ်သဝီကိးညါပူၤဒွဲၣ်အူကွံာ်ဟံၣ်သ့ၣ်တဖၣ်လၢမ့ၣ်အူဒီး သုးမီၤစိရိၤပှၤသုးဖိအသုးကျိၤဟဲထီၣ်အဃိ လါလီၢ်ကီၢ်ဆၣ် သဝီခဲလၢာ်ခဲဆ့အဖျၢၣ် 10 ဒူဖိသဝီဖိအဂၤ 5000 ဘၣ်ဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် ပြင်ဦးလွင်အဝ့ၢ် နီၣ်ဂံၢ် 3 တီၤထီကၠိ ဒီးသုးမီၤစိရိၤပှၤသုးဖိ သုးတၢ်သိၣ်လိကၠိအသုးအလီၢ်အလၤအိၣ်သ့ၣ်တဖၣ် အမါကဲသရၣ်မုၣ်သ့ၣ်တဖၣ်န့ၣ် အဝဲသ့ၣ်တဲဝဲလၢ ပြင်ဦးလွင်အဝ့ၢ် တၢ်ဒုးဂဲၤဃုာ်ကကဲထီၣ်အဃိ အဝဲသ့ၣ်တထီၣ်ကၠိလၢၤဘၣ်. ဘၣ်ဆၣ်သနာ်က့ အလါလဲန့ၣ် ထုးထီၣ်အီၤဝဲကိးလါဒဲးအိၣ်ပသ့ၣ်ညါဘၣ်န့ၣ်လီၤ. စဲးပထ့ဘၢၣ်လါထီၣ် 1 သီ မုၢ်နၤခီ 7 နၣ်ရံၣ်ဆၢကတီၢ် ပြင်ဦးလွင်သုးမီၤစိရိၤပှၤသုးဖိသ့ၣ်တဖၣ် ခးဝံၤဝဲဒၣ်လၢကျိဖးဒိၣ်အဖျၢၣ် 30 အိၣ်ဒီး ပြင်ဦးလွင်အဝ့ၢ်ကိးညါပူၤ အဝဲသ့ၣ်ပာ်လီၤတဃာ်အပှၤသုးဖိသ့ၣ်တဖၣ်ဃံးဃံးဒီး ကဝီၤသ့ၣ်တဖၣ်အကိးညါပူၤ ပှၤတမှံၤသ့ၣ်တဖၣ်မ့ၢ်ဟဲဝးနုာ်န့ၣ် ကဘၣ်ဆှၢန့ၢ်တၢ်ကစီၣ်လၢအအိၣ်န့ၣ် တဲတဃာ်ဝဲကဝီၤသးပှၢ်သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. ဖဲမါဒလ့ကီၢ်ဒိၣ် မြင်းခြံကီၢ်ရ့ၣ် ကျောက်ပန်းတောင်းကီၢ်ဆၣ် စဲးပထ့ဘၢၣ်လါထီၣ် 1 သီ မုၢ်နၤခီ 7 နၣ်ရံၣ်ဆၢကတီၢ် ဒံတီကိအသဝီအဖုကရၢ သနၢ်ပ့ၣ်အသဝီဒီး မြင်းခြံကုန်းအသဝီကိးညါပူၤ သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်လွံၢ်ဖျၢၣ် အဃိ လီၢ်ကဝီၤဝးတၢ်ဖိသံကွံာ်လွံၢ်ဂၤ အပိာ်မုၣ်သၢဂၤဒီးဖိသၣ်တဂၤ ဘၣ်ဒိဘၣ်ထံးအစုတူာ်အခီၣ်တူာ်နးနးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ထံထၣ်အဝ့ၢ် စဲးပထ့ဘၢၣ်လါထီၣ် 1 သီ ဟါခီ 5 နၣ်ရံၣ်ဆၢကတီၢ် သုးမီၤစိရိၤအသုးထံကဘီယဲၢ်စိဟဲထီၣ်ဒီးခံစိန့ၣ် ဖဲထံထၣ်ဒီး မြတောင်အကဆူး KIA ပာ်ဖှိၣ် PDF ပှၤသုးဖိအတၢ်ဒုးအီၤအဃိ အကဘီခံစိဘၣ်ဒိလၢကျိဖးဒိၣ်မဲအီၤဟးဂီၤ ပှံာ်အိၣ်ပသ့ၣ်ညါဘၣ်န့ၣ်လီၤ. ကဘီအိၣ်တ့ၢ်သၢစိန့ၣ် ပာ်ဝဲလၢ ထံခၢၣ်သးတၢ်လီၢ်ကဝီၤ ပတုာ်တဃာ်ဝဲဒီး ကဘီသၢစိန့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤအိၣ်ပသ့ၣ်ညါဘၣ်န့ၣ်လီၤ. သုးထံကဘီသ့ၣ်တဖၣ်မ့ၢ်ဟဲထီၣ်အဆၢကတီၢ်န့ၣ် ထံကျိကနူၤထံသဝီသ့ၣ်တဖၣ်အကိးညါပူၤ ခးလီၤဒၣ်လၢကျိဖးဒိၣ်သ့ၣ်တဖၣ်အိၣ်ဒီး PDF ပှၤသုးဖိသ့ၣ်တဖၣ် ကျဲဒီတဘိအတၢ်ဒုးအီၤအိၣ်ပသ့ၣ်ညါဘၣ်န့ၣ်လီၤ. စဲးပထ့ဘၢၣ်လါထီၣ် 1 သီ ကီၢ်ပယီၤဒီတဘ့ၣ် သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 15 ဂၤ, ERO ဒီး PDF ပှၤသုးဖိတခီပၤလီၤတၢ်ဒုးလၢမကွ့ကီၢ်ဒိၣ်ကၢၢ်ကီၢ်ကီၢ်ဆၣ်ကိးညါပူၤတဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.